ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ, တနံၤညါအံၤဒီး လါအီးကထိဘၢၣ်ထီၣ်ဝဲ 26 သီနီၤ 2022 နံၣ်, ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. အဆိဒီးမ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီး ပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါအံၤ ယကတဲဘၣ်တၢ်ကစီၣ်ခံခါနီၤ, လၢသုးက့တၢဟီၣ်ကဝီၤ တၢ်ခးသုးပလံးဖိတၢ်ကစီၣ်တခါနီၤ, ဒီးလၢသုးက့ယဲၢ် BGF မၤဟးဂီၤဝဲဒၣ် ကညီအတၢ်ခွဲးတၢ်ယာ်နီၤ, မၤအၢမၤနးဝဲဒူဖိသဝီဖိအတၢ်ကစီၣ်တခါနီၤ. လၢသုးက့တၢဟီၣ်ကဝီၤန့ၣ် တဲဝဲဒၣ် ဘီယာသောက်နေတဲ့ နိုင်ထင်းရဲ တစ်ယောက်ကို သထုံပကဖ ပစ်သတ် နီၤ. တၢ်သုးပလံးတဂၤန့ၣ် အကဲ နိုင်ထင်းန့ၣ် နိုင်ထင်းန့ၣ် ခီဖျိ အလီၢ်ကဝီၤဖးဒိၣ်ညါ အလီၢ်ကဝီၤဖးလဲၢ်ညါဟံးဝဲမနီၤ. အခိၣ်တမ့ၢ်ဘၣ်န့ၣ် နိုင်ထင်းရဲဒီး အဝဲဒၣ်ကမ့ၢ်သုးပလံးဖိယိယိလီၤတဂၤလီၤနီၤ. အဝဲဘၣ်လၢဆ့ၣ်နီၤအီၣ်ဘီယၤလၢဆၣ်ပူၤဂၤန့ၣ် နတဲသထုံပကဖ မး သထုံ PDF ဖိသ့ၣ်တဖၣ်န့ၣ် နုာ်လီၤခးသံဝဲနီၤ ကစီၣ်နီၤ. ဒီးလၢသုးက့တၢဟီၣ်ကဝီၤမးနီၤ ယၤလၢသထုံဝ့ၢ်ပူၤကျါလီၤ ပကျါနီၤ မၤဘူၣ်ဒီးမူလီၤနီၤ. တဲဝဲသထုံကီၢ်ဆၣ်နီၤ ထီမူသဝီဟီၣ်ကဝီၤနီၤ သုးပလံးဖိ အီဝ့ထွန်း တဂၤအံၤန့ၣ် ဖဲမဟါမုၢ်ဟါလီၤ ဖဲမဟါလါကီးထိဘၣ် 25 သီမးနီၤ မုၢ်ဟါခီလီၤန့ၣ်ဒၣ် ဘၣ်ဖဲအဆ့ၣ်နီၤအီၣ်ဝဲဒၣ်ဘံယၤဆၢကတီၢ်ဖဲသထုံဝ့ၢ်ပူၤ တၢ်အီၣ်ဆဲၣ်တဖျၢၣ်မးနီၤ. ဖဲန့ၣ်အခါန့ၣ်ဒၣ် သထုံပြည်သူ့ကာကွယ်ရေးတပ်ဖွဲ့ မးနီၤ ဘၣ်လၢ ပကဖ ယိၤမ့ၢ်န့ၣ် သထုံ PDF မးနီၤ နုာ်လီၤခးသံဝဲဖဲန့ၣ်လီၤနီၤ. ဒီးဖဲပလံးဖိတဂၤအံၤ တၢ်ဘၣ်တၢ်ခးသံအီၤန့ၣ် ခီဖျိ တၢ်ခးသံအီၤယၤခီဖျိအဝဲန့ၣ် အတၢ်ဟးဃ့ ဟးဃ့ပှၤကျိၣ်ပှၤစ့ယံာ် ခံမံၤတမံၤလီၤန့ၣ် အဝဲ ပှၤဆါသိလၢကျဲကပၤမးနီၤ. ပှၤဆါသိလၢကျဲကပၤဒီး ပှၤဆါဝဲလၢအလံာ်ကန့ၣ် လၢကိးပူၤလၢဝဲဒၣ် ယံာ်သၣ်ပူၤညါမး တလံာ်ဧါ အဝဲဒၣ် တကိးယါမးန့ၣ် အဝဲလဲၤမ့ၢ်လဲၤလဲၤန့ၣ် ဟံးပှၤသိန့ၣ် တ့ၢ်နုာ်လၢစဲးကဲးပူၤလီၤန့ၣ် ဟံးဝဲလီၤန့ၣ် တဟ့ၣ်လီၤပှၤကျိၣ်ပှၤစ့ဘၣ်ဒၣ် ဟ့ၣ်ပှၤကျိၣ် ဟ့ၣ်လီၤသိပှ့ၤ ဟ့ၣ်လီၤပှၤစ့ဘၣ်လီၤ တဲပျံၤတၢ်ဖုးပျီပှၤသဝီဖိဒ်နီၤ. တဲပျံၤတဲပျံၤဝဲဒၣ် မ့ၢ်လိၣ်ကီၢ်စ့န့ၣ် တဲဝဲဒၣ် သုမ့ၢ်ဃ့စ့န့ၣ်မး အဃိန့ၣ် သုမ့ၢ်ဟဲဝဲဒၣ်မၤ ခီမ့ၢ်ပှၤဆါသိအလံာ်လဲၤစဲးန့ၣ်မးနီၤ. သုမ့ၢ်ဟဲမၤဝဲလဲၤစဲးခါန့ၣ် သုကဘၣ်ဟ့ၣ်လီၤစ့အါနီၤ တဲန့ၣ် တဲပျံၤတၢ်ဖုးဝဲသဝီဖိန့ၣ်မး တဲဒၣ် တဲပျံၤတၢ်ဖုးအဃိန့ၣ် ပကဖ န့ၣ် တဲပျးဘၣ်ဝဲန့ၣ်လီၤနီၤ. ကန့ၣ်အဃိန့ၣ် အဝဲဒၣ် ပှၤကွၢ်တဘၣ်မဲာ်ဘၣ်နီၤ အဝဲခီဖျိလၢသုးပလံးတဂၤအဃိန့ၣ် ပှၤကွၢ်တဘၣ်မဲာ်ဘၣ်ဒီး ပှၤရှဲပျီရှဲလဲကွံာ်အီၤန့ၣ်လီၤနီၤ. သထုံပကဖ ဟ့ၣ်ပလီၢ်ဝဲဒၣ်ဒီး ခိၣ်နၢ်ပၢပြး ဖဲသထုံဟီၣ်ကဝီၤပူၤတဖၣ် မၢဝဲ ဟးထီၣ်ကွံာ်လၢတနွံထီၣ်ပူၤန့ၣ် မၢဟးထီၣ်ကွံာ်လၢအဝဲဒၣ် အသ့ၣ်ကဲခိၣ်နၢ်မးနီၤ ကဲဝဲဒၣ် ပၢပြးခိၣ်နၢ်ဒီး ကဲဝဲ ရပ်ကွက်မှူး ရပ်ကွက်ဥက္ကဋ္ဌ တကျါန့ၣ်နီၤ ပှၤတဖၣ်န့ၣ် PDF ဖိတဟ့ၣ်ပလီၢ်လၢမၢဟးထီၣ်ကွံာ်န့ၣ် ဘၣ်မၤလဲၤကဘၣ်ကဲရ့မး ပှၤမ့ၢ်ဟ့ၣ်လီၤပလီၢ်ယန့ၣ်ဘျီန့ၣ် မ့ၢ်မၤဝဲဒ် တၢ်ကမၤတၢ်ဃီနီၤ မ့ၢ်ဝဲဒၣ် အဝဲဒၣ်ဒုၣ်ဒါသုးမီၤစိရိၤအပှၤစုဒုၣ်စုတီၤဖီလာ်ဖးညါန့ၣ်နီၤ ခဲအံၤန့ၣ် ပှၤစးထီၣ်မၤဆူၣ်ထီၣ်လံမးနီၤ ပယီၤဒုၣ်ဒါသုးမီၤစိရိၤမၤဆူၣ်ထီၣ်ဝဲစ့ၢ်ကီး မၤဆူၣ်ထီၣ်က့ၤလီၤနီၤ. သထုံန့ၣ် ပနၢ်ဟူဘၣ်ခဲခဲနီၤ တၢ်ကစီၣ်ယတဲဘၣ်ခဲခဲလီၤ အဝဲဒၣ်သထုံဝ့ၢ်ပူၤန့ၣ် ပှၤနုာ်လီၤခးသံခဲခဲလီၤ လၢညါန့ၣ်ခးသံဝဲပလံးဧါ ပလံးလၢအဟးဃ့အီၣ်တၢ်ဟးထၢအီၣ်တၢ် ခိၣ်တၢ်သွဲလၢတဘၣ်ကျိၤဘၣ်ကျဲမး မ့ၢ်လၢဘၣ်ကျိၤဘၣ်ကျဲန့ၣ် ပှၤဟ့ၣ်အယါနီၤ အန့ၣ်ဟးဃ့ဆူၣ်တဘၣ်ဒၣ်နီၤ ကွၢ်ပှၤဆါသိန့ၣ် လဲၤဘိလီၤသိဘျီ တဟ့ၣ်လီၤပှၤစ့ဘျီ တဲထွဲခံ လၢခံသုမ့ၢ်လဲၤမၤဝဲဒၣ်သိလဲၤမၤလဲၤစ့န့ၣ် လံအသးန့ၣ်မးနီၤ ပှၤက့ၤဒိၣ်ထီၣ်နၢ်ပှ့ၤကၢ်ယဘၣ်တဲပျံၤတၢ်ဖုးန့ၣ် ပှၤတဝီဖိဒီးမၤတဘၣ်ဘၣ်ပျံၤန့ၣ် လီၤပှၤတဲကျၢၤဝဲလၢဝဲဒၣ် PDF ဖိန့ၣ် PDF ဖိရှဲဝဲဘျီဃီလီၤနီၤ. တၢ်ကစီၣ်မ့ၢ်န့ၣ်တခါနီၤ ဒီးတခါဒီးန့ၣ် ယကတဲတၢ်ကစီၣ်လၢအဝဲဒၣ် တၢ်ကစီၣ်ဟဲဘၣ်လၢ BGF နီၤ BGF အဝဲဒၣ် မၤ ဟးဂီၤဝဲဒၣ် ဝဲဒၣ်ကညီခိၣ် တၢ်ခွဲးတၢ်ယာ်န့ၣ်နီၤ အတၢ်ကစီၣ်ပာ်ဖျါန့ၣ် တနွံတီၢ်ပူၤတဒၣ် ဖဲတနွံအတီၢ်ပူၤလီၤနီၤ တမ့ၢ်လၢ ဒီနံၤဒီလါဘၣ် လၢသုးက့ယဲၢ်ဟီၣ်ကဝီၤပူၤနီၤ တဲဝဲတနွံတီၢ်ပူၤနီၤ ဒုၣ်ဒါသုးမီၤစိရိၤဒီးနီၤ အစုတီၤဖီလာ်မ့ၢ်ဝဲဒၣ် BGF န့ၣ် မၤထီဒါဝဲကမျၢၢ်တၢ်ခွဲးတၢ်ယာ် ဒီးနီၤ ခးဟးဂီၤဝဲကမျၢၢ်အဟံၣ်အဃီနီၤ အတၢ်ကစီၣ်ခိၣ်တီနီၤ ဒုၣ်ဒါသုးမီၤစိရိၤဒီးအစုတီၤဖီလာ် BGF သုးပာ်ဖှိၣ်တဖၣ်န့ၣ် ဟဲနုာ်လီၤဟူးဂဲၤဝဲဖဲ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤနီၤ တဖၣ်အံၤန့ၣ် မၤထီဒါဝဲဒၣ်ကမျၢၢ်တၢ်ခွဲးတၢ်ယာ်အဃိ ခးတပျုာ်တပျီၤလီၤဝဲကျိဖးဒိၣ်ဒီး ဟဲတၢၤလီၤဝဲကဘီယူၤမ့ၣ်ပိၢ်လၢ ကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးအလီၢ် ဒူသဝီဟံၣ်ဃီ တၢ်ဖံးတၢ်အီၣ်မၤအီၣ်အလီၢ် တၢ်ဘုၣ်တၢ်ဘိးအလီၢ်တဖၣ်နီၤ တဘိယူၢ်ဃီန့ၣ်အိၣ်ဝဲဒၣ်န့ၣ်လီၤ. ဒ်ပသ့ၣ်ညါန့ၣ်လီၤ. ဒုၣ်ဒါသုးမီၤစိရိၤန့ၣ် နုာ်လီၤဟူးဂဲၤဖဲ သ သုးက့ဟံၣ်ဟီၣ်ကဝီၤပူၤန့ၣ် အဝဲ အကလဲၤဘၣ်ဆူတၢ်မဲာ်ညါနီၤ အကလဲၤခး အဝဲဒၣ်ကိးသုးလ့ၤအိၣ်တၢ်လီၢ်လဲၤတဘူၣ်ဘၣ်, အိၣ်ဝဲဖဲကတၢၢ်ဒံးဟီၣ်ကဝီၤန့ၣ် လၢမုၢ်ထီၣ်မုၢ်နုာ်ဘၣ်န့ၣ် ခးလီၤက့ၤဝဲဒီးကျိဖးဒိၣ်န့ၣ် ခးလီၤဝဲဒီးဘၣ်ဝဲလၢဒူပူၤသဝီပူၤန့ၣ် ဘၣ်သံဝဲသဝီဖိန့ၣ် အတၢ်လဲၤတၢ်လဲၤသးယါန့ၣ်နီၤ. နမ့ၢ်အဲၣ်ဒိးဒုးကီၢ်သူလ့ၤဒီး နဟဲထီၣ်ဒုးကွၢ်က့ၤဒီး လၢဘၣ်အိၣ်တၢ်လီၢ်န့ၣ် လူၤဝဲလၢထိစူးကျိၤနၤဘၣ်နီၤ. မ့ၢ်လဲၤယါန့ၣ် တအိၣ်လိာ်သးဒီးခးလီၤတပှၢ်ပူၤန့ၣ်နီၤ. နခးယါခးန့ၣ်နီၤ နဖီၣ်ကျိယါဖီၣ်ကျိ, အမ့ၢ်အဝဲခးကၠိဝဲဒီးဘၣ်လၢဒူသဝီပူၤနီၤ တၢ်ကစီၣ်န့ၣ် ပပာ်ဖျါယၤန့ၣ် အဝဲသ့ၣ်နာ်က့မၤအနံၣ်ဘံၣ်ဖးလၢအသီန့ၣ် BGF နီၤ. လဲၤထီၣ်ကဝီၤတဘူၣ်လၢအဝဲမၤနၢၤဝဲ ယိၤပတဲန့ၣ်နီၤ ကလါမနုၤယခဲမဲနီၤ အဝဲမဲဝဲလၢယခဲန့ၣ် မၤလၢပဖီၣ်တၢ်စုကဝဲၤတန့ၢ်ဘၣ်ဒီး ကမၤလၢသဝီဖိန့ၣ်မးနီၤ. တၢ်ကစီၣ်န့ၣ်ပာ်ဖျါဝဲနီၤ. ဒီးဖဲဒၣ်အီးကထိဘၢၣ် 22 သီ 2022 နံၣ်နီၤ ဂီၤခီ 2 နၣ်ရံၣ်အဆၢကတီၢ်န့ၣ် ဒ်သိးသုးမီၤစိရိၤအကဘီယူၤ ဒုးသုးခံဘ့ၣ်နီၤ ဟဲခးလီၤဝဲကဒီးတၢ်ဖဲ မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် မဲၣ်စုၣ် လီၢ်ကဝီၤပူၤဒီးတဘျီဒီး လီၢ်ကဝီၤပျီပူၤ တၢ်ကစီၣ်ပာ်ဖျါဝဲန့ၣ်လီၤ. လၢခးလီၤတၢ် ကဘီယူၤခံဘ့ၣ် ဟဲခးလီၤတၢ်လၢကိးဝဲဒၣ်လၢ မဲၣ်စုၣ်နီၤ ကိးဝဲန့ၣ် ယကိးပှဲၤန့ၣ် မဲၣ်စုၣ်န့ၣ်မ့ၢ် တၢ်လီၢ်ဖဲလဲၣ်ယတသ့ၣ်ညါနီၤ မဲၣ်စုၣ်န့ၣ်မ့ၢ်မဲၣ်ခူၣ်ဧါ မဲၣ်ခူၣ်ထၣ်တမ့ၢ်ဘၣ်နီၤ အကိးဝဲလၢမဲၣ်စုၣ် မ့ၢ်မဲၣ်ခူၣ်ဧါဒီးယၤတဘၣ်ဘၣ်နီၤ. ဖဲတၢ်လီၢ်ခးလီၤတၢ်လီၢ်တတီၤန့ၣ် ခးလီၤကဘီယူၤ ဟဲခံဘ့ၣ်နီၤ ခးလီၤကျိဖးဒိၣ်လၢ တၢ်လီၢ်ဝဲန့ၣ်လီၤနီၤ. တၢ်မ့ၢ်တၢ်သံတၢ်ဘၣ်ဒိပထံၣ်ဘၣ်တအိၣ်ဘၣ် တပာ်ဖျါနီတမံၤဘၣ်နီၤ တၢ်တအိၣ်ဘၣ်ယၤမးနီၤ. အဟးခးတၢ်န့ၣ် ပဒဲးအိၣ်ပလူပျဲၢ်န့ၣ် နခးနာ်က့တဘၣ်ဘၣ်ဒၣ် အခးတဘၣ်ဘၣ် မ့ၢ် ဒ်သိးဟဲလီၤခးအခးလဲၤခးမးလၢတၢ်ကဆ့ကီၢ်န့ၣ် တဲဝဲဒၣ် အတၢ်ဟဲယူၤဘူးဘူးလီၤ တမ့ၢ်ယူၤယံၤဘၣ် မ့ၢ်ယံၤန့ၣ်တဘၣ်ယံၤဘၣ်တၢ်န့ၣ် အဘီယူၤဒၣ်ချ့ရၣ်ဒၣ် ကဘီယူၤဒီးနီၢ်စိပီၤလါန့ၣ် Jet Fighter န့ၣ် ဟဲယူၤမးတသီၣ်ဘၣ်န့ၣ် ဟဲယူၤလီၤဘူးဘူးလီၤ တၢ်တဲအဖိစၢ်န့ၣ် ယူၤန့ၣ်ဒၣ် အတၢ်ဘူးဒီး မ့ၢ်သ့ၣ်ညါဘူးန့ၣ်ဒီး ကအိၣ် အကတုၤသိးလၢဃီထူၣ် လၢဃီထူၣ်ပညါတစဲးယါန့ၣ်နီၤ အတၢ်န့ၣ် ကကန့ၣ်လီၤ ဟဲယူၤဘူးဘူးန့ၣ် တၢၤဝဲဘၣ်ဝဲယါန့ၣ် မ့ၢ်ဟဲဝဲယံၤန့ၣ် အတဘၣ်ထၢၣ်န့ၣ်ဘၣ်န့ၣ် တၢၤဝဲပပူၤပူၤဒီးအလီၢ်ကဝီၤဖဲန့ၣ်နီၤ ဟဲမုၢ်နၤဃီတၢ်လီၢ်တၢ်မနုၤကဘၣ် ကစၢၢ်ကလိတဘၣ် ကမ့ၢ်တၢ်ပၢၤခိၣ်မးနီၤ မ့မ့ၢ်ကစၢၢ်ကလိန့ၣ် ဟးယူၤဝဲဘူးဘူးဘၣ်ယံၤဘၣ် ဘူးဘၣ်ဘူး ယူၤဝဲဘူးန့ၣ် တၢ်ဘျးနီၤ ဘၣ်တဲကစၢၢ်မးနီၤ မ့ၢ်ယူၤဘူးဘူးန့ၣ် တၢ်ချ့ဒီး ဖဲ 21 သီ 2022 နံၣ်န့ၣ် 12 နၣ်ရံၣ်မုၢ်နၤခီအဆၢကတီၢ်န့ၣ် ဟဲခးလီၤဝဲဒီး ဖဲဝဲဒၣ်လူၤသီကီၢ်ဆၣ် ပ့က့ကရူၢ်နီၤ ဒ့ၣ်ပူၤနိဟီၣ်လီၢ်ကဝီၤဒီး တၢ်ဟဲခးလၢဒ့ၣ်ပူၤနိပၤန့ၣ်နီၤ ခးလီၤဝဲကျိဖးဒိၣ်န့ၣ်လွံၢ်ဖျၢၣ်နီၤ ခးလွံၢ်ဖျၢၣ်ဘၣ်ဆၣ်န့ၣ် တၢ်ဘၣ်ဒိဘၣ်ထံးအီၤတအိၣ်ဝဲဘၣ်နီၤ တအိၣ်ဘၣ်ဆၣ်နာ်က့န့ၣ် ကဲထီၣ်ဝဲတၢ်ဘျုးတၢ်ဖှိၣ်လၢ ကမျၢၢ်ထံဖိကီၢ်ဖိအဂီၢ်န့ၣ်လီၤနီၤ. ဒီးပပျံၤဝဲအိၣ်န့ၣ် ဟဲခးကျိဖးဒိၣ်လၢမုၢ်နၤခီကန့ၣ် တၢ်တသ့ၣ်ညါတၢ်ခိၣ်ထီၣ်ခံနီၤ မ့ၢ်သ့ၣ်ညါတၢ်ခိၣ်ထီၣ်ခံဒ်သိးတၢ်ဒုးမ့ၢ်ကဲထီၣ်ဒီး ပှၤအိၣ်ပလီၢ်သးသ့ဒီး ကဘီယူၤတကဟဲခးတၢ်လီၤအံၤန့ၣ် ပှၤအိၣ်လီၢ်သးဒီးမၤတဘၣ်မ့ၢ်ဟဲခးဒီး ပှၤစံၣ်အသ့န့ၣ် အံၤခါအိၣ်နမံန့ၣ် အိၣ်ဟဲခးလီၤနၤကန့ၣ် တၢ်ဘၣ်ဒံးတဘၣ်လၢၤဘၣ်န့ၣ် ဘၣ်ဃးလၢကဘီယူၤတၢ်ဂ့ၢ်ခါအံၤနီၤ ပဝံၤဖးပှၤတဲအါမးနၤခါအံၤ ဒီးတနံၤဃီတီၢ်ပူၤန့ၣ် BGF 1013 ဘိလၢ်ကၠဲး ဒီး ဘိကၠီဝ့ နဲၣ်လီၤဝဲဒၣ်အပှၤလၢအအိၣ်ဝဲဒၣ်ဖဲကတၢၢ်တံၢ်တြဲၤမူဒါခိၣ်တဖၣ်န့ၣ် မၢပံာ်တံၢ်ဃာ်ဝဲဒၣ်ထံကျဲမးနီၤ မၢပံာ်တံၢ်ဝဲဒၣ်ပှဲၤလၢကျိထံကျဲန့ၣ် ဒီးဒၣ် ချံလၢအအိၣ်ဖဲပှဲၤလၢကျိပူၤတဖၣ်န့ၣ်ဒီး တအဲၣ်ဒိးဝဲလၢနၢ်ဟူဝဲလၢစဲးကလုၢ်သီၣ်ဘၣ်နီၤဒီး ပှၤကလဲၤနိကိၢ်ထီၣ်စဲးနာ်က့န့ၣ် တဟ့ၣ်ဝဲခွဲးလ့ၤတက့ၤလၢၤဘၣ်န့ၣ်လီၤ. အဝဲဟ့ၣ်ဝဲတၢ်ကလုၢ်န့ၣ် ချံအိၣ် လၢဝဲဒၣ်ပှဲၤလၢကျိပူၤကျါန့ၣ်မးနီၤ ခီမ့ၢ်တဘၣ်နီထီၣ်နီလီၤ ဘၣ်နိထီၣ်စဲးသီၣ်နီတစဲးဘၣ်နီၤ အဲၣ်ဒိးလဲၤနိထီၣ်စဲးသီၣ်နာ်က့တအဲၣ်ဝဲဘၣ် လၢအပူၤကွံာ်န့ၣ် ဟ့ၣ်နိထီၣ်ဝဲဒ်နီၤ ခဲဘျီန့ၣ် ဟ့ၣ်နိလီၤဘၣ်န့ၣ် တၢ်ကလုၢ်န့ၣ် တၢ်ဝဲဒၣ် အတဟ့ၣ်လီၤဝဲလံ တခါန့ၣ် ဘၣ်ဃးလၢ ဘိလၢ်ကၠဲးဒီးဘိကၠီဝ့နီၤ နဲၣ်လီၤဝဲတၢ်ကလုၢ်လၢအဝဲဒၣ် အပှၤမူဒါခိၣ်မးနီၤ တြဲၤမူဒါဂ့ၤမူန့ၣ် ချံထီၣ်ချံလီၤန့ၣ် ချံထီၣ်ချံလီၤဘၣ် ချံလဲၤန့ၣ်လၢၤဘၣ် နိထီၣ်စဲးဝဲဒ်လဲၣ်ဘၣ်န့ၣ် လဲၤန့ၣ်နၢ်ပူၤလၢၤဘၣ်နီၤ ဝံၤဖဲန့ၣ်လီၤတၢ်န့ၣ် BGF တဖၣ်အံၤ ဒီးသဝီလၢအအိၣ်ဘူးလိာ်သးဒီးကတၢၢ်တံၢ်လီၢ်ကဝီၤတဖၣ်န့ၣ် မ့ၢ်ဝဲဒၣ် နၢ်ကၠီနီၤ ကၠီပၢ်ထံနံၤတဖၣ်န့ၣ် ကလဲၤပှ့ၤအီၣ်ဝဲဒၣ်လၢ ကတၢၢ်တံၢ်နာ်က့န့ၣ် တၢ်တဟ့ၣ်အခွဲးလဲၤနီတစဲးဘၣ်နီၤ. ဒီးသဝီဖိလၢမၤအီၣ်ကျိၤမၤအီၣ်သဝီ သူၣ်အီၣ်ဖျါတၢ်မးနီၤ သဝီဖိလၢသူၣ်အီၣ်ဖျါတၢ်မၤအီၣ်ကျိၤမၤအီၣ်သဝီ သူၣ်အီၣ်ညါသူၣ်အီၣ်သူၣ်အီၣ်တၢ်ဒိးတၢ်လၣ် ဒီးကလဲၤမၤဝဲက့ၤ ဒီးကလဲၤဆါဝဲလၢနကတၢၢ်တံၢ်ပှၤနာ်က့န့ၣ် တၢ်တဟ့ၣ်ဝဲအခွဲးနီတစဲးဘၣ် လဲၤထီၣ်လဲၤနီတစဲးလၢၤဘၣ်နီၤ မၤဖးဃ့ညါက့ၤနီၤ ဘျီညါန့ၣ် အဝဲမၤတဲာ်တဲာ်လီၤမးနီၤ. အဝဲဒၣ်နၢ်ကၠီန့ၣ် မ့ၢ်ဒီး အကွဲးလၢဃဲဃိး လၢဃိဃဲ လၢဃဲဃိးနီၤ ကၠီပၢ်ထံနံၤဒီး ကၠီပၢ်ထံနံၤနီၤ မဲာ်ညီကၠီပၢ်ထံနံၤ အဖဲန့ၣ် အဝဲဒၣ် မဲာ်ပြံမဲာ်ကနီၣ် မဲာ်ပြံမဲာ်ကနီၣ်လၢထးတီၤဘၣ်နီၤ တၢ်မဲာ်ညီကၠီပၢ်န့ၣ်လီၤတီၤဘၣ်ဒီး ဒီးဖဲလါအီးကထိဘၢၣ်အသီ 22 2022 နံၣ်န့ၣ်နီၤ ဖဲဂီၤခီ 7 နၣ်ရံၣ်မံးနံး 21 မံးနံးအဆၢကတီၢ်န့ၣ် ဒုးလါသုးမီၤစိရိၤန့ၣ် အဝဲခးလီၤဒီးကျိဖးဒိၣ်ဆူလူၤသီကီၢ်ဆၣ် ထူမီၤဒၢတၢ်လီၢ်တတီၤဒီးန့ၣ် ခးလီၤဝဲကျိဖးဒိၣ်အါဂီၢ်ဒီးဘၣ်ဟးဂီၤဝဲဒၣ် သဝီဖိအဒၢးန့ၣ်ခံဖျၢၣ်နီၤ, နသ့ၣ်ညါဘၣ်န့ၣ်လီၤ. တၢ်မၤလၢအဝဲအခးလီၤဟးဂီၤတၢ် အခးဟးဂီၤဝဲဒၣ် ပှၤဒၢးပှၤသဝီန့ၣ် တဲဖးထီၣ်ဒံး, ဘၣ်ဆၣ်သနာ်က့ တၢ်ကစီၣ်ကလၤ ယတဲပျးဝံၤလံလီၤ ယတဲလၢၤဝဲနီၤ, ယကတဲပျးဝဲဒၣ် BGF ဝဲဒၣ်ပ့ၤတံၢ်ချံကျဲ ဒီး အဝဲဒၣ် ပှၤလဲၤပှၤက့ၤပှၤမၤအီၣ်ညၣ်သူကျိ ပှၤလဲၤနမၤတန့ၢ်ဘၣ် အတၢ်ကစီၣ်ကလၤန့ၣ်လီၤ. ဒီးလၢဝဲဒၣ် ဗိုလ်မှူးချစ်န့ၣ် အထုးထီၣ်တၢ်ကလုၢ်လၢနတဲပှၤလဲၤလီၤဖဲ ပကလဲၤလီၤပှဲၤလၢကမၤတပျဲလဲၤဘၣ်န့ၣ် ပျဲတီၢ်ဖဲတိၤတဖိန့ၣ်ကွဲးလၢ ထံ အရ ထံနတထးလဲၣ်, တၢ်တီတီန့ၣ် ချံန့ၣ်အိၣ်ပဒုၣ်မး ဘၣ်ဒိးထီၣ်ကလၢကါဒီး တၢ်တီန့ၣ် ပျဲလဲၤပှၤန့ၣ် မ့ၢ်ကတၢၢ်ထံကီၢ်ထံတီလီၤ ပှၤလဲၤပှၤက့ၤမးအဲၣ်လၢၤဘၣ်နီၤ, လဲၤတုၤမးဘၣ်ဒိးထီၣ်ကါမးနီၤ, ဘၣ်ငါက့ၤလၢကါဒီး ပှၤလဲၤပှဲၤလၢကမၤမိၢ်န့ၣ် ဟ့ၣ်ဝဲခွဲးကန့ၣ်ဒံး, တဲဝဲဃီဟ့ၣ်ဝဲဒၣ် အကၠီပျၢ်ဆဲးဃီန့ၣ် ကမၤအါထီၣ်ဝဲဒၣ်အ BGF အသုးရ့ၣ်အစ့ ပၣ်ကီၤစ့မးန့ၣ် တဲကန့ၣ်မးနီၤ, အနီၢ်န့ၣ် အဝဲသ့ၣ်နာ်က့ တၢ်ဟဲနုာ်နၤတအိၣ်လၢၤဘၣ်နီၤ, BGF သ့ၣ်မနုၤသ့ၣ်နာ်က့န့ၣ် ကျိဖိစ့ဖိတၢ်ဟဲနုာ်တအိၣ်နီတလၢၤဘၣ်အဃိန့ၣ် အဝဲဃုထီၣ်ကျဲန့ၣ် လၢလၢညါဒီးအဝဲသ့ၣ်တၢ် မၤအီၣ်သ့ၣ် မၤအီၣ်ဝၣ် မၤအီၣ်မတၤ မၤအီၣ် ဆၢကတီၢ်ခါဒီး မၤအီၣ်မတၤလဲၣ်, အဝဲဒၣ် ပိာ်မၤအံၤသ့ၣ် ဃၣ်မံၤတံၢ်သ့ၣ်တဖၣ်တခါဒီး စံးဘီယဲတအိၣ်နီတမံၤလဲၣ်, ပိာ်မၤအံၤန့ၣ် ဝဲပှ့ၤလၢပျၢၤတရူး ပှ့ၤန့ၣ်မ့ၢ်တရူးန့ၣ် ပှ့ၤဃာ်ဒံးထံအကီၢ်က့မးနီၤ, ခီဖျိလၢ COVID တၢ်ဆါန့ၣ် စးထီၣ်န့ၣ် ခဲန့ၣ် တနံၣ်ခံနံၣ်သၢနံၣ်လံလၢဝဲပအိၣ်ပှၤကီၢ်ကၠီၣ်တဲၣ်ပှၤနာ်က့န့ၣ် လိၣ်ဘၣ်အဝဲဒၣ်ဃၣ်မံၤတံၢ်ပှၤတပှ့ၤနီတဂၤလၢၤဘၣ်. ပှၤလၢအပှ့ၤတဖုနာ်က့န့ၣ် တၢ်ဆါအပှ့ၤဒိၣ်လီၤန့ၣ် လဲၤဃ့ပှ့ၤတၢ် 1 ကံလိ လွံၢ်ဘၣ်ယဲၢ်ဘၣ် 10 မးတဆါလၢၤဘၣ်ခဲန့ၣ်, တဆါဘၣ်လီၤမၤဘၣ် တဆါဘၣ်ဒီးတမၤလၢၤဘၣ်န့ၣ် ပှၤသူၣ်ဝဲကျါဒီးပာ်န့ၣ် တၢ်ဃၣ်မံၤတံၢ်နာ်က့န့ၣ် သူၣ်နီၣ်လွံၢ်ဒ်ယန့ၣ်မးလီၤ ဟးမၤလၢကၠီယဘၣ်တဲ, အန့ၣ်ခါဒီး အိၣ်လၢပှၤသူၣ်တၢ်န့ၣ် ဃၣ်မံၤတံၢ်အါလၢပှၤသူၣ်ဝဲန့ၣ် လၢပှၢ်န့ၣ်တအိၣ်လၢၤဘၣ်. ခီမ့ၢ်ကလဲၣ် သုးခီမံၤတံၢ်န့ၣ် သူၣ်လၢပှၢ်ပူၤလီၤဒီး အအိၣ်လၢပှၢ်ပူၤဒီး နလဲၤဘျီဒီး သ့ၣ်ပှၢ်ဒီးဃ့ဒၣ်ဝဲခိၣ်ဒိၣ်ဒိၣ်ဒီး နမၤခီမံၤတံၢ်န့ၣ် 1 ကံလိတဘၣ်အီၣ်တအီၣ်ဝဲ, သ့ၣ်ပှၢ်ဃ့ဒၣ်ဝဲဖဲန့ၣ် သ့ၣ်ပှၢ်တမ့ၢ်မးဒီး တၢ်ပာ်ပနီၣ်မးနီၤ အကိးဝဲဒၣ်ဖးလီၤန့ၣ် တၢ်ခိတၢ်သွဲန့ၣ်, သ့ၣ်ပှၢ်န့ၣ်တဘၣ် ဝဲဒၣ်လၢကီၢ်ရ့ၣ်န့ၣ်တဘၣ် လၢဝဲဒၣ်အီပတီၢ်န့ၣ်တဘၣ်လၢၤန့ၣ်မး သၢဘၣ်န့ၣ် ဘၣ်ဟ့ၣ်လီၤန့ၣ်, ဘျီန့ၣ် အပှ့ၤမ့ၢ်တဒိၣ်ဘၣ်န့ၣ် နမၤတမုာ်ဘၣ် နမၤခိၣ်ခၣ်ဝဲလဲၣ် နမ့ၢ်မၤနကစၢ်မၤတဂၤ နမ့ၢ်အီၣ် 1 ကံလိ 3 ဘၣ်န့ၣ် နကဲသးထ့လံ, 3 ဘၣ်န့ၣ် ကံလိတကလီၢ် ဃၣ်မံၤတံၢ်န့ၣ် တလါတၢ်ပူၤန့ၣ် ပှ့ၤကံလိတကလီၢ်န့ၣ်ဘျီဃီလဲၣ်, တၢ်တၢ်ဃၢဒီးတၢ်ကန့ၣ် ကါဟဲဒီတဘ့ၣ်ခိၣ် 2000 2000 ဒီးနဆိကမိၣ်န့ၣ် ယဲၢ်ဘ့ၣ်တကလးလံနီၤ, ကိးကါယဘ့ၣ်လဲၣ် ခိၣ်ကါဘ့ၣ် 50 ဒီး အကံလိတကလီၢ်ပှဲၤဒီး ကလီၢ်န့ၣ် မ့ၢ်နီၢ်အီၣ်ဘၣ်မး 3 ဘၣ်န့ၣ် 23 ကလီၢ်ဒီး ယစ့ဒီးတခါ တဘျီဝဲလၢကဘီယူၤ အဝဲဒၣ်ကဘီယူၤအဝဲဒၣ်တၢ်ဂ့ၢ်န့ၣ် ယကွၢ်ဘၣ်တၢ်ကစီၣ်ဝဲဒၣ်ဖုတဂၤန့ၣ် မ့ၢ်တၢ်ကစီၣ်တနံၤအကလဲၣ် အတဲလီၤတၢ်ကစီၣ်ကဲ အတဲမ့ၢ်ဘၣ်ပှ့ၤလၢကဘီယူၤဧါ တဲမး, တဘျီဒီးကွဲးလီၤတဲလီၤဝဲလၢ အကတၢၢ်န့ၣ် တဲဝဲဒၣ် comment စးသ့မးနီၤ, ယဲ comment န့ၣ် ကွဲးဒၣ်တဂ့ၢ်တၢ်ကျိၤထီန့ၣ် ကွဲးကဲဘၣ်နၤ, တဲဝဲပှ့ၤလၢကဘီယူၤ, တဲဝဲမ့ၢ်ပှ့ၤကဘီယူၤဟဲလၢခီပတဲ မ့ၢ်ပပာ်လီၢ်ဘၣ်အိၣ်ဧါ, တဘျီတဲဝဲဒၣ်လဲၤက့ၤခဲလၢာ်လီၤ, ပာ်လီၢ်မ့ၢ်အိၣ်လံန့ၣ် ခီဖျိ ပမ့ၢ်လဲၤခးဘၣ်ဖုတၢ်ဒီး ပဟဲက့ၤဘျီဒီး အဝဲဒၣ်ပယီၤကဘီယူၤကဟဲလူၤပှၤ, အနမ့ၢ်ပှ့ၤနပှ့ၤန့ၢ်လီၤတဘ့ၣ်လီၤဒံးတၢ် အမ့ၢ်လီၤတံၢ်ကျါလီၤ, တဟါန့ၣ် ဆိကမိၣ်လၢ ယဲယအဲၣ်ဒိးတဲကျၢၤဘၣ် တမ့ၢ်ဘၣ်မး, ယတၢ်ထံၣ်န့ၣ် ကဘီယူၤဒုးဘၣ်ဒီးပှ့ၤဒုး တၢ်အိၣ်သးတသ့ဘၣ်, ပမ့ၢ်ပှ့ၤကဘီယူၤတတူၢ်န့ၣ် မ့ၢ်က့မ့ၢ်န့ၣ် ပှ့ၤလၢ drone န့ၣ် ကတဲလီၤမးနီၤ, drone လၢပတီၢ်ထီထီၣ်မးနီၤ, drone လၢပတီၢ်ထီထီၣ်န့ၣ် နကမၤတၢ်ထံၣ်ယီၢ်မူဂ့ၤဝဲန့ၣ် drone ခဲလၢာ်တၢ်ပှ့ၤဘၣ် တဘ့ၣ်မး 5 ကလး 6 ကလး တကလီၢ်တကလီၢ်လီၤ, နပှ့ၤဝဲ drone လၢတဘ့ၣ်တကကွဲၢ်ဖဲန့ၣ်မး ဒ်သိးလၢ တကကွဲၢ် ကွၢ်လၢအပှ့ၤဒိၣ်န့ၣ်န့ၣ် ဒ်သိးပှၤလဲၤခးလၢညါဟု ဘံလဒ့ အဝဲဒၣ်ကဘီယူၤကျါန့ၣ် drone ကျါန့ၣ် လဲၤချ့ရၣ်န့ၣ် န control တၢ်ကျါန့ၣ် အတၢ်န့ၣ် နကဘၣ်လိၣ်ဆိလၢတၢ်ကူၣ်ဘၣ်ကူၣ်သ့မး, technology လၢတၢ်ကူၣ်ဘၣ်ကူၣ်သ့န့ၣ် ကဘၣ်အိၣ်န့ၣ် ပှၤမၤတၢ်သ့ဘၣ်အိၣ်မးနီၤ, န control နမ့ၢ်သ့လၢအိၣ်န့ၣ် နပှ့ၤကဘီယူၤန့ၣ်တဘ့ၣ်န့ၣ် မ့ၢ်တပှ့ၤလၢပတီၢ်ထဲန့ၣ်မး ဖဲအပတီၢ်ထီၣ်ကဲမး, နအိၣ်လၢဟု အဒိလၢသုးက့ဃုန့ၣ် ဟဲခးလၢသုးက့ယဲၢ်န့ၣ်မး တလိၣ်ဟဲအိၣ်ဘူးဘူးဘၣ်, န control လၢန့ၣ် နပျဲလီၤဟဲတၢ်လၢမ့ၢ်ဘိၣ်ဒိဒူဒူဒူဒီးချ့ဘၣ်, တၢ်န့ၣ်ပခးနၤတဘၣ်ဘၣ် ပလူနၤဒီးတချုးညီညီယဘၣ်ဘၣ်, မ့ၢ်မၤလၢ helicopter ဒီး ပလူနၤ ချုးလီၤတံၢ်ဝဲ helicopter ဒီး တပလူနၤလီၤတံၢ်ကဘၣ် တၢ်နဟဲန့ၣ် ပှၤခးထီၣ်နၤန့ၣ် နလီၤတဲာ်ဒီးန့ၣ် နပှ့ၤန့ၢ်လီၤတဘ့ၣ်န့ၣ် အဝဲဒၣ်ဘၣ်ဒီး တညီဘၣ်နီၤ ဖုဝဲ ဘၣ်ဒီးဖုဝဲန့ၣ် ဘၣ်ဝဲမ့ၢ်လၢဖုလံ, အဖုကဘုးခံ, ဖုဖုကဘုးခံ အဝဲဒၣ်အိၣ်လီၤသးလၢဖုမး, ကမၤမ့ၢ်လၢယဖါတံၢ်လၢ ယဖုကဲဃဲၤယၤယနီၤ, အနံၣ်ကအိၣ် 70 80 လံန့ၣ် တဲဒၣ်ကလုၢ်ကထါကဘုးလၢဒီးဖုဖုကဘုး ကဘုးဘျုးဖိလီၤ, အဝဲတဲဝဲသး ပှၤမ့ၢ်အဲၣ်ဒိးထံၣ်ဃုာ်ဒီးသးန့ၣ် comment ဃီသးန့ၣ် တဲကျဲဃီသးဒီး သးကဆိကမိၣ်ဘၣ်မးတဲဒၣ်, ဘၣ်ဒီးပှၤန့ၣ် တဲထီၣ်ယါတဘျီန့ၣ် အဂံၢ်ဘါအိၣ်ထီၣ်န့ၣ် မ့ၢ်တအိၣ်န့ၣ် အဝဲ တဟူးထီၣ်က့ၤတၢ်ဘၣ်ဒီး ပှၤမ့ၢ်တဲမ့ၢ်လၢမၤန့ၣ် ဘၣ်ဒီးကကုၢ်ကုၢ်ဘၣ်ကမၤဘၣ်တဲနၤ, တဲဝဲဒၣ်လဲၤက့ၤခဲလၢာ်မး မ့ၢ်ပှၤဝဲဒၣ်ပပှၤန့ၣ် ပှၤနီၣ်ကဘီယူၤသ့ဝဲလဲၣ် မ့ၢ်ပှၤကနီၣ်ကဘီယူၤဒုးသ့ဝဲ, ဟ လံခီပဒီးတကိးဘၣ် ပျံၤဖိသၣ်လၢဖျိထီၣ်ကၠိကီၢ်လၢထံဂုၤကီၢ်ဂၤဖးညါန့ၣ် နီၣ်ဝဲသ့ကီးလဲၣ်, မ့ၢ်တဲတၢ်ကတိၤလၢန့ၣ် အဝဲဒၣ်ပသုးခိၣ်နၢၤဒါမၠးန့ၣ် နီၣ်ကသ့န့ၣ်ကၠီယၤန့ၣ်နီၤ, နီၣ်မ့ၢ်ပတဲဝဲဒၣ်တၢ်နီၣ်ကဘီယူၤသ့က့ၤဒီး သ့လီၤယဲနီၤ တမ့ၢ်အကိးဝဲ helicopter န့ၣ် ပဆိကမိၣ်ဒံးမး, တၢ်မ့ၢ်ပဘၣ်နၢ်ပၢၢ်နီၣ်န့ၣ်နီၣ်န့ၣ်သ့ တၢ်မ့ၢ်ပဘၣ်နၢ်ပၢၢ်လၢ နီၣ်သ့လၢပကဘၣ်ခးတၢ်နီၤနီၤ ကလိၣ်လၢဝဲန့ၣ်လၢတကျါဃီဒီး ဒီးတၢ်ကစီၣ်န့ၣ် အိၣ်ဝဲဒၣ်ပှဲၤဝဲလဲၣ်နီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢ ကွၢ်ဘၣ်ယတၢ်ကစီၣ်န့ၣ်ညါမး အိၣ်ဆူၣ်လၢကီၢ်မၤန့ၢ်အီၤကဲပူၤဒုပူၤဒါ ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ တၢ်ဘျုး.